ကဲ, ဟါလၢအဂ့ၤ, ဂီၤလၢအဂ့ၤ, နၤလၢအဂ့ၤ, နံၤလၢအဂ့ၤ, ဒီပုၢ်ဒီဝဲၢ်ကိးဂၤဒဲးနီၤ. တနံၤညါအံၤန့ၣ် ယအဲၣ်ဒိးဟဲတဲန့ၢ်သုဘၣ်ဃးလၢ ပှၤလၢခိၣ်မူမဲာ်ခံ တၢ်ဘှံးတၢ်တီၤအသး သူၣ်တဖှံသးတညီ တူၢ်ဘၣ်တမုာ်ဘၣ် တဘျီတခီၣ်ဆ့ၣ်နီၤ ဆၢထၢၣ်, တၢ်ခံသၢအဝဲသ့ၣ်ဆ့ၣ်နီၤဆ့ၣ်နီၤဝံၤဆၢထၢၣ် ဒီးမၤဒ်သိး မဲာ်ခံသူ ထံၣ်တၢ်ဘီဘီလၢ်လၢ်သူသူဝါဝါ ပှၤတကျါန့ၣ်နီၤ. အဃိန့ၣ် ယကဟဲမၤပျါသုကသံၣ်ဂံၢ်ဘါတခါနီၤ. သုမ့ၢ်အီန့ၣ် ပှၤလၢတူၢ်ဘၣ်ဝဲအါတဖၣ်ဒီး အီတနံၤသၢဘျီ, ပှၤလၢတူၢ်ဘၣ်စှၤဒီးတနံၤခံဘျီ, ပှၤလၢတူၢ်ဘၣ်ယံာ်ယံာ်တဘျီတဖၣ်ဒီး အီတနံၤတဘျီ. သုတၢ်တူၢ်ဘၣ်ဒ်သိးတၢ်ဘှံးတၢ်တီၤ ခိၣ်မူမဲာ်ခံ မဲာ်ခံသူ တၢ်သ့ၣ်တဖၣ်န့ၣ်ကဟါမၢ် လၢယဟဲမၤပျါသု အီကသံၣ်ဂံၢ်ဘါခါအံၤန့ၣ် အကဲဝဲဒၣ်သဘာဝ nature တၢ်မ့ၢ်တၢ်တီနီၢ်နီၢ်တခါနီၤ. အဃိန့ၣ် တလိၣ်တၢ်ဖိတၢ်လံၤအါဘၣ် လိၣ်ဝဲဒၣ် တၢ်ဖိတၢ်လံၤသၢကလုာ်နီၤ. တၢတကလုာ်န့ၣ်ထံၣ်အံၤ ပနီၣ်ကျဲသး, ခံကလုာ်တကလုာ်န့ၣ် ဆီဒံၣ်, သၢကလုာ်တကလုာ်န့ၣ် အံသၣ်ဆၢနီၤ. ကဲ, အခဲအံၤန့ၣ် ယကမၤပျါသု အဝဲန့ၣ် အံသၣ်ဆၢနီၤ. ကဲ, အံသၣ်ဆၢန့ၣ် ပမၤဖဲ နမၤဖဲနဘၣ်သးသ့လီၤမ့ၢ်နီၤ. တဘၣ်မၤလၢဆၢတလၢဟီတလၢဘၣ်နီၤ. ကဲ, ယဲယမၤဆီဒံၣ်တဖျၢၣ်ဆိဒီး ယမၤနီၣ်တၢတဘ့ၣ်. အဝဲအံသၣ်ဆၢ, ကဲ အဝဲန့ၣ်ဆီဒံၣ်တဖျၢၣ်. ဆီဒံၣ်တဖျၢၣ်. ကဲ အဝဲန့ၣ် ပနီၣ်ကျဲဆံၣ်တဖျၢၣ်. တဒီဘ့ၣ်ဒီးဘၣ်လၢအကနၣ်အံၤဆူၣ်တလၢတဘ့ၣ်ဒီး သွဲၣ်တၢ်ကီတကဲနီၤ. ကဲ နာ်က့တၢ်ဂ့ၢ်ကီတဝဲနီၤ. ကဲဝဲပနီၣ်ကျဲဆံၣ် ပမၤဒ်လဲၣ်န့ၣ် မၤလီၤဖဲ ကဲ ပကဆံၣ်လီၤပနီၣ်ကျဲဆံၣ်ထံဒ်အံၤ. ပဆံၣ်လီၤဒ်အံၤ, အဝဲန့ၣ် နမ့ၢ်အီတနံၤခံဘျီသၢဘျီ, အစှၤတၢ်တနံၤတဘျီဒီး တၢ်ဂံၢ်တၢ်ဘါကဟဲဂ့ၤထီၣ်လၢနဂီၢ်, ခိၣ်မူမဲာ်ခံသူ, တၢ်လၢနတူၢ်ဘၣ်တမုာ်ဒ်သိးနလီၤဘှံးလီၤတီၤ တၢ်သ့ၣ်တဖၣ်န့ၣ်ကဟါမၢ်နီၤ. ကဲ တလိၣ်အါဘၣ် လိၣ်တၢ်ဖိတၢ်လံၤသၢကလုာ်လီၤနီၤ. ဆီဒံၣ် ပနီၣ်ကျဲဆံၣ် ဒီးအံသၣ်ဆၢ, အခါဒ်ဒီလီၤမး, သုထံၣ်သုသ့ၣ်ညါလီၤ. ကဲ အဝဲန့ၣ်ပကဘၣ်ကျဲဘၣ်လီၤဒံးနီၤ. ခီပညီန့ၣ် တဘျီတခီၣ်န့ၣ် ပတူၢ်ဘၣ်တၢ်တမုာ်ဘၣ်ဒ်သိးတၢ်ဘှံးတၢ်တီၤ ခိၣ်မူမဲာ်ခံအဃိန့ၣ် ပမ့ၢ်ကျဲအီၤဒ်န့ၣ် အဝဲ ကဲထီၣ်တၢ်ဂံၢ်တၢ်ဘါလၢပဂီၢ်နီၤ, ဂ့ၤဒိၣ်မး. ယဟဲတဲန့ၢ်သုန့ၣ် တမ့ၢ်လၢယတၢ်တဲမုာ်နၤဘၣ်နီၤ, အကဲဝဲဒၣ်တၢ်မ့ၢ်တၢ်တီ, ခီဖျိလၢအပူၤကွံာ်န့ၣ် ယတူၢ်ဘၣ်, ယတူၢ်ဘၣ်အဃိဒီး ယသ့ၣ်ညါလၢ တၢ်တခါအံၤကဲထီၣ်တၢ်ဂံၢ်တၢ်ဘါအဃိန့ၣ် ယအဲၣ်ဒိးဟဲ share လၢဒီပုၢ်ဒီဝဲၢ်သ့ၣ်တဖၣ်နီၤ. ဆီဒံၣ်န့ၣ် အသံသိနီၤ တဘၣ်မ့ၢ်အမံဘၣ်နီၤ. နာ်က့န့ၣ် သုအီမ့ၢ်တဝံၤဘၣ် နာ်က့န့ၣ် တဘၣ်နီတမံၤဘၣ်. သုမ့ၢ်ကျဲအီၤဒီးတၢ်ပနီၣ်ကျဲဆံၣ်ဒီးအံသၣ်ဆၢဝံၤန့ၣ် အဝဲ ဘၣ်ဃးလၢဆီဒံၣ်အနၢန့ၣ် တနၢလၢၤဘၣ်နီၤ. တနၢလၢၤဘၣ်. သုအီနာ်က့သုသ့ၣ်ညါတၢ်နီတမံၤလီၤ. သုသ့ၣ်ညါလၢအဝံၣ်တခါလီၤ. သုသ့ၣ်ညါလၢအဝံၣ်ဘၣ်န့ၣ် သုသ့ၣ်ညါလၢသုဂံၢ်သုဘါဟဲက့ၤပှဲၤတၢ်တခါလီၤနီၤ. အဃိန့ၣ် တဘၣ်ဘၣ်ယိၣ်ဘၣ်ဘှီနီတမံၤ, သုအီန့ၣ်ကကဲထီၣ်တၢ်ဂံၢ်တၢ်ဘါလၢပဂီၢ်. ကဲ, တၢ်ဘျုးတၢ်ဖှိၣ်ကိးဂၤဒဲးလၢသုကွၢ် video တခါနီၤ. နးတနး မ့ၢ်ဧါတမ့ၢ်ဧါန့ၣ် သုစးကွၢ်ဝံၤမး သုကသ့ၣ်ညါတၢ်စံးဆၢနီၤ. OK, ယွၤဆိၣ်ဂ့ၤသုကိးဂၤဒဲး တၢ်ဘျုးလီၤ.